မ့ၢ်ခးလံဘျီန့ၣ် တၢ်သီၣ်ဒၣ်သဲန့ၣ် ဘၣ်ဃးလၢပယီၤန့ၣ် လိၣ်ထီၣ်ပှၤကညီတၢ်လီၢ်လီၤ. သီၣ်လၢပိၢ်ဒီးတရံးလၢပိၢ်ဒီးန့ၣ် မတၤမၤမၤတနုာ်လၢၤ ပှၤကညီန့ၣ် တဲနၤ ပနံၣ်ဝဲထံကီၢ်ဆၢ ကတီၢ်ဖဲအံၤသ့ၣ်ညါလံ အဲၣ်ဒိးတဲသကိးနၤယါန့ၣ်နီၤကၠီနီၤ. မ့ၢ် နာ်က့ယတဲနၤန့ၣ် ထီတစဲးဖိအဘၣ်ဒီးအဝံသးစူၤလီၤနီၤ. တဲသကိးနထဲလီၤန့ၣ်ကၠီ ကတဲကဒါတသ့မး ယစးထီၣ်ကဒါခဲအံၤလီၤ. မ့ၢ်ကီးထီ မ့ၢ်ကီးထီ မ့ၢ်ကီးထီတလၢဒီး ဘံဘူဃိန့ၣ် ကးထီၣ်ကဒါခဲ ကဲသိးသုးခိၣ်ဆံၣ်သူးတၢ်ဂ့ၢ် နတဲ နဟ့ၣ်ဂံၢ်ဘါသုးခိၣ်ဆံၣ်သူးမး နစးထီၣ်တဲကဒါခဲမး. ဘၣ်ဃးလၢသုးခိၣ်ဆံၣ်သူးန့ၣ်မး ယတဲနၤန့ၣ် ခီပညီန့ၣ် ပသုးခိၣ်သုးနၢ်ပကတဲလဲၣ် တၢ်လၢသုးခိၣ်ဆံၣ်သူးန့ၣ်မး ခီပညီန့ၣ် ပကတဲလဲၣ် ပှၤကညီဟ့ၣ်ဂံၢ်ဟ့ၣ်ဘါအီၤတသ့ဘၣ် ပှၤကညီတဲဆါအီၤအါတလၢ ပှၤကညီဟ့ၣ်ဂံၢ်ဟ့ၣ်ဘါအီၤမ့ၢ်သ့မ့ၢ်ဘၣ် ဒီးပှၤကညီမ့ၢ်ဂုာ်ထီၣ်တခူတၢ်န့ၣ် ခီပညီန့ၣ် သုးခိၣ်ဆံၣ်သူးန့ၣ် အဝဲန့ၣ်အသးအိၣ်ပှၤကညီလီၤ. တၢ်လၢပှၤကညီတဂၤန့ၣ် ကတိၤပှၤကညီကျိာ်လီၤန့ၣ် အဝဲဒီးအဝဲန့ၣ် အသးအိၣ်ပှၤကညီလီၤ. မ့ၢ်ကွၢ်ကယီကယီန့ၣ် တၢ်တမံၤန့ၣ် ယအဲၣ်ဒိးတဲတမံၤလၢဒ်သိးလၢယတဲနၤ အဝဲပတဲဒၣ်ပသးပ့ၤနီၣ်ဝံၤတဝၤယါ အဝဲဒၣ်ဒ်သိးဒီး သုးခိၣ်ဆံၣ်သူးန့ၣ် ပကတဲယဲလဲၣ် အဝဲလံာ်ထီၣ်လံာ်လီၤလဲၤက့ၤ အဝဲခဲအံၤန့ၣ် တဲဝဲဒၣ်လၢသဲတၢ်ဆၢကတီၢ်န့ၣ် တတုၤဘၣ် တဲဝဲဒၣ် သဲတၢ်ဆၢကတီၢ်တတုၤဒံးဘၣ်န့ၣ် ဘၣ်မနုၤဃိလၢတတုၤဒံးဘၣ်န့ၣ် နသ့ၣ်ညါနၤပၢၢ်ထွဲအဝဲခံဂၤ ယသ့ၣ်ညါနၤပၢၢ် အဝဲဒၣ်ကရဲၣ်ကျဲၤတၢ်ကမၤတၢ်ဝံၤဒီး နီၣ်ဂံၢ်တၢတထံၣ် အဝဲအဖိအမါအတၢ်လီၢ်တၢ်ကျဲ ဝံၤဒီးအသုးဖိသံၣ်ဖိအဖိအမါအတၢ်လီၢ်တၢ်ကျဲ အဝဲကဘၣ်ရဲၣ်ကျဲၤန့ၢ်ဝဲအလီၢ်ဝံၤမး ဝံၤ ထံၣ်ထံၣ်တထံၣ် အဝဲဒၣ်အတၢ်ဖိသၣ်လံၤကျိချံမျိာ်သၣ် တၢ်လီၢ်တၢ်ကျဲတဖၣ်န့ၣ် ပကဘၣ်မၤက့ၤ ယတၢ်န့ၣ် ခဲလၢာ်ခဲဆ့ကဘၣ်ဝဲ ကဘၣ် ပကတဲဒၣ် ပမ့ၢ်ဘၣ်ပယီၤတတီၤန့ၣ် ပှၤကညီက့ၤလၢပယီၤကျါတဂၤန့ၣ် အါတက့ၢ်လီၤ. ယတဲနၤတီတီလီၤ ပှၤကညီ သုးက့ၤအိၣ်လၢပယီၤကျါဒီဒူၣ် က့ၤလၢဝ့ၢ်လၢပယီၤကျါန့ၣ် အသးက့ၤအိၣ်လၢပယီၤကျါန့ၣ်တယံာ်ဘၣ်. ပှၤတသးမုာ်ပယီၤနီတဘျီဘၣ်န့ၣ် ပယီၤန့ၣ် ယၤကစးဒၣ်လဲာ်မ့ၢ်ယအိၣ်လၢပယီၤကျါန့ၣ် ပယီၤကိးယဲလၢကယံာ်ကယံာ်န့ၣ် နလၢနၤန့ၣ် ကဲကညီပှၤကညီဘျီ ပှၤကိးနၤလၢကယံာ်တဘျီန့ၣ် ယသးတမုာ်နီတဘျီဘၣ်. အဃိန့ၣ် သုးခိၣ်ဆံသူၣ်န့ၣ်ကသ့ၣ် အကလဲၤလၢပယီၤကျါ အလဲၤလၢပယီၤကျါ လဲၤကတိၤသကိးဒီးပယီၤ လဲၤကတိၤသကိးဒီးပယီၤဘျီဒီး ပယီၤကကိးလၢ ကယံာ်ဆံသူၣ်ယဲန့ၣ်ဘျီဒီး ဆိကမိၣ်သုးခိၣ်ဆံသူၣ်ကနၣ်ကမုာ်ဒ်လဲၣ် ဖိကယံာ်ဆံသူၣ်ဘျီကနၣ်န့ၣ်က့ စ့ၢ်ကီးကယံာ်မတၤလဲၣ် ကိးနၤလၢ ဖိကယံာ်ဘျီဒီး ယၤဒ် ယတဲတီတီလၢ သုးခိၣ်ဆံသူၣ် ယနာ်အီၤလၢ ယနာ်အီၤသပှၢ်လၢပှၤန့ၣ်မ့ၢ်ပှၤကညီလၢအဲၣ်ပှၤကလုာ် ယၤန့ၣ် ဘၣ်မနုၤဃိလၢပူၤကွံာ်န့ၣ် ဘၣ်ဃးတၢ်ထီဒါလိာ်သးတၢ်ဘါ တၢ်ဘူၣ်တၢ်ဘါအဃိန့ၣ် သုးခိၣ်ဆံသူၣ်န့ၣ် အဝဲက့ၤလီၤလၢပယီၤကျါလီၤ. မ့မ့ၢ်တဲတီတီန့ၣ်မ့ၢ် ပခိၣ်ပနၢ်န့ၣ် အဝဲဒၣ် အမၤ ပကတဲလၢ အဝဲဒၣ်မၤအၢမၤသီ မၤတၢ်နာ် ပှၤဘၣ်ဘူၣ်ဒါဘၣ်သၣ်န့ၣ်န့ၣ်အိၣ် ပမ့ၢ်တဲတီတီန့ၣ်အမ့ၢ် အဝဲယမ့ၢ်တဲတီတီန့ၣ် နကွၢ်ကွၢ်လၢလီၢ်ခၢၣ်သးတၢ်ဒုးစးထီၣ်လၢ ညါတဘျီန့ၣ် အဝဲဒၣ်ယတံၢ်န့ၣ် လဲၤသံလီၤလီၢ်ခၢၣ်သးန့ၣ် အဝဲဒၣ်ပပှၤဘံဒူဝဲၢ်ဖိန့ၣ် လဲၤထီၣ်အဂၤ 30 န့ၣ် အဝဲက့ၤလီၤက့ၤဃုဂၤနွံဂၤလီၤန့ၣ် အဘၣ်ဒိဘၣ်ထံးကိးဂၤဒဲးလီၤ. ဝံၤဘျီန့ၣ် အဝဲသ့ၣ် ပှၤလၢတသ့ၣ်ညါတၢ်လီၢ်တၢ်ကျဲကျါန့ၣ် အဝဲန့ၣ်နီၣ်ထိဒီးဝဲဆူတၢ်မဲာ်ညါခဲလၢာ် ပာ်ဒီးပှၤဘါသီခါသ့ၣ်မတၤသ့ၣ် အဃိန့ၣ် ပမူစါအီၤတဲန့ၣ်ဘၣ် ပှၤဘါသီခါဒုးအိၣ်တၢ်မဲာ်ညါဒီးယုာ်လီၤ. ပှၤဘါခရံာ်န့ၣ်အိၣ်တၢ်လီၢ်ခံ အဝဲန့ၣ် ဘၣ်ဒုးဘၣ် ဘၣ်ဘၣ်ဆၣ်သနာ်က့န့ၣ် ကအဲၣ်ဒိးဆၢကတီၢ်ခဲခဲအံၤန့ၣ် တၢ်လၢပူၤကွံာ်န့ၣ်ပူၤကွံာ်လံမး ပကတဲဒီးတၢ်လၢပူၤကွံာ်န့ၣ် အပူၤကွံာ်လံ အဃိန့ၣ် ပကပာ်ဂ့ၤမးလၢပတၢ်မံမီၢ်လီၤ ပကတဲမးကလဲၣ် ပကပာ်ဂ့ၤလၢတၢ်မံမီၢ်ပူၤကွံာ်လံ အဃိန့ၣ် ဒီပုၢ်ဝဲၢ် လၢအိၣ်လၢ PC မ့ၢ်ဂ့ၤ အိၣ်လၢ BGF မ့ၢ်ဂ့ၤ အိၣ်လၢ အဝဲ DKBA မ့ၢ်ဂ့ၤ တၢ်လၢပူၤကွံာ်န့ၣ်ပူၤကွံာ်လံ ဆၢကတီၢ်ခဲဒီး ပသ့ၣ်ညါလၢပယီၤန့ၣ် တၢ်ဂီၤစုဂီၤခီတၢ်ဖံးတၢ်မၤန့ၣ် အိၣ်ဖျါထီၣ်ရုၢ်ရုၢ်လီၤ. ခဲအံၤပတအိၣ်ဃူအိၣ်ဖိးဒီးပယီၤလၢၤဘၣ်. ဒီးပကဂၤဒီးပကထီဒါသကိးက့ၤ ပယီၤဝံၤဒီးဘျီန့ၣ် ပကတဲယဲလဲၣ် ပပှၤကညီန့ၣ် ခါဆူညါန့ၣ် ပမ့ၢ်အိၣ်ဒီးပထံပကီၢ်န့ၣ် တၢ်လၢပလိၣ်ဘၣ်သးမၤ, တၢ်လၢပဘၣ်သးမၤ ပမၤသ့လီၤ. အန့ၣ်ဘျီန့ၣ် တၢ်ကီတၢ်ခဲတပူၤတအိၣ်ဘၣ် BGF အိၣ်တၢ်လီၢ်ဒီး BGF ဆီလီၤဒၣ်ဝဲ, မၤဒၣ်ဝဲဂ့ၤဂ့ၤဝါဝါဒီး ပဟ့ၣ်တၢ်ခွဲးတယာ် ပဒိၣ်ပပှၢ်ကဟ့ၣ်ဒ်သိး DKBA အိၣ်ဒီး DKBA ကအိၣ်ဒီးဝဲ လီၤဆီဆီ, အယဲန့ၣ် ဒီးတၢ်လဲၤတၢ်က့ၤ တၢ်ဖံးတၢ်မၤဂီၢ် မ့ၢ်ဒၣ်ကျဲတဘိဃီလီၤ ယဲန့ၣ်, KNU အိၣ် KNU အိၣ်ဒီးဝဲတဘိဃီ, တမ့ၢ်ဒၣ်လၢ KNU ဟံးဝဲဒၣ် မူဒါခဲလၢာ်ခဲဆ့ တမ့ၢ်ပတၢ်မၤကညီကီၢ်ဒီး ပကဘၣ်အိၣ်ဒီးတၢ်သိၣ်တၢ်သီထဲတမံၤန့ၣ် ယတၢ်ဒ်န့ၣ်မး. မ့ၢ်မ့ၢ်မ့ၢ်. အဃိန့ၣ် ယအဲၣ်ဒိးတဲသကိးလၢ ပထံၣ်နၤဖးဝဲဒၣ်လၢသုးခိၣ်ဆံသူၣ်, ယဲဒၣ်လၢယသးပူၤဃီန့ၣ် သုးခိၣ်ဆံသူၣ်ဒုး အဝဲမ့ၢ်ဂဲၤဆၢထၢၣ်ခးပယီၤဒီး ယတဲတီတီလီၤ အဝဲဘၣ်မနုၤ အဝဲဟံးဝဲမူဒါတဲာ်တဲာ် ဘူးဘူးလီၤပယီၤကပၤလီၤ ဒ်လီၤယဆိကမိၣ်ဒီး ယတဲတီတီလီၤ. ယသ့ၣ်ညါလၢသုးခိၣ်ဆံသူၣ်မ့ၢ်ဂဲၤဆၢထၢၣ်ခးလံဘျီဒီး ယသ့ၣ်ညါလၢပှၤကညီဂံၢ်ဘါဒီးအိၣ်ဒီးယၤ ဒီးတကးဘၣ်ဒီး ပကတဲလဲၣ် မ့ၢ်အါလၢသုးခိၣ်ဆံသူၣ်တစဲးဖိ ဘျီဒ်န့ၣ် ယၤဒုး ယတဲတၢ်တီတီလီၤနီၤ, အဝဲဒၣ်ပယီၤန့ၣ် ခဲအံၤန့ၣ် အဝဲကျိချံမျိာ်သၣ်တၢ်ဖးဒိၣ်ဖးထီကျိသ့ၣ်လၢတ့ဒီးကျဲဒုန့ၣ် ဟဲထီၣ်ခးဒီးဝဲပှၤကညီန့ၣ် ယတပျံၤဘၣ် လၢပှၤကညီအဂီၢ်န့ၣ် ယပျံၤနီတစဲးဘၣ်. အကျိလၢဟဲကၠီၤဒီးဝဲဒၣ် ဒ်သိးတ့ဒီးဝဲဒၣ် ကဘီယူၤဘၣ်ယွၤမနုၤ အကျိလၢတဖျၢၣ်တဖျၢၣ်ဖးဒိၣ်ဖးဒိၣ်ကံဒုန့ၣ် ခဲအံၤန့ၣ် ပှၤကညီလီၤ ယလိၣ်ပသးပှၤကညီဃူလီၤ. ပှၤကညီမ့ၢ်ဃူန့ၣ် ကျိဒုန့ၣ် တလိၣ်ပှ့ၤနီၢ်ခိကလီလီၤ ပယီၤတၢ်ဒုန့ၣ် ကဲဝဲပှၤကညီတၢ်ခဲလၢာ်လီၤ တၢ်ဒုန့ၣ် ယတဲလီၤပှၤကညီန့ၣ် အကီၢ်ကဘၣ်နုာ်န့ၣ် ကဘၣ်နုာ် ပှၤပယီၤတၢ်ကတိၤဒိတဝဲဒၣ် ပှၤကညီအကီၢ်န့ၣ် ကဘၣ်နုာ်ထဲခွံတထံၣ်လီၤ. ခွံတထံၣ်လီၤ ခဲကနံၣ်န့ၣ် ကအ့ၣ်လိာ်က့ၤဒီးသးဒီးဝီဒီးလီၤ. ဘၣ်ဆၣ်န့ၣ် ခဲတနံၣ် ပလိၣ်က့ၤဒၣ်ပဝဲဒၣ်ပတၢ်ဃူတၢ်ဖိးလီၤ. ပတၢ်ဃူတၢ်ဖိးမ့ၢ်အိၣ်န့ၣ် ပကနံၣ်တစိၤပတၢ်မူလီၤ. အခါအံၤလၢခွံတထံၣ်ခါဒုတအိၣ်လၢၤဘၣ် ဘၣ်မနုၤဃိလဲၣ် ပပှၤကညီအံၤ ပယီၤကျိဖးဒိၣ် မျိာ်သၣ်ဖးဒိၣ် ယံဒါယံ ပပှၤကညီန့ၣ် တမၤခွံတထံၣ်လၢၤဘၣ် လၢညါဟါတခွံတထံၣ်ဒီး ပှၤမ့ၢ်မၢထီၣ်စီၤပၤန့ၣ် ဝဲကၤဆ့ကၤတမုာ်ဘၣ်ဒ်ဧါ ဆ့ကၤလၢအဃၢန့ၣ် အခါအံၤ အါတက့ၢ်လၢဘၣ်သးကဲကီၢ်ခိၣ်လဲၤလဲၤလီၤက တပာ်ပတုာ်ဝဲ တၢ်ပၢၢ်ဆၢကပာ်ပတုာ်ဝဲဘၣ်ဒ်ဧါ ဖိမုၣ်တူမးတစံၣ်လီၤလၢၤဘၣ်ဒ်ဧါ အခီပညီန့ၣ် တမၤဝဲလၢထွံၣ်တဆ့ၣ်နီၤန့ၣ် တမၤလၢၤဘၣ် ကမၤလၢမုၢ်နီၢ်လီၤ. တၢ်စံးတၢ်ကတိၤန့ၣ် ပဆီတလဲပ update က့ၤခဲလၢာ်လီၤမးဂ့ၤ တၢ်ဃိန့ၣ် ယတဲန့ၣ် ယသးတဂ့ၤဘၣ်တဘီလၢ နတဲန့ၣ် အမ့ၢ်မး တၢ်လၢ ဖုမူတူစ့ဖိတဂၤန့ၣ် အဝဲဒၣ်န့ၣ် သးလီဒၣ်န့ၣ် တကုၢ်ခိၣ်န့ၣ် ပှၤတဝ့ၤဝံၤဘၣ် သဲကဝ့ၤဝံၤတဲဝဲဒၣ် ဘၣ်မနုၤအတၢ်ကတိၤန့ၣ် အိၣ်ဝဲနၢ်ပၢၢ် နတယာ်ဝဲကၠီဒီး နတယာ်ဝဲ ကၠီယတဲပၠးန့ၣ် အဝဲတၢ်တဲန့ၣ် ခီပညီန့ၣ် ပာ်ဆံးတၢ်အိၣ်လီၤတဲန့ၣ် ကုၢ်ဖျၢၣ်လၢပှၤဝ့ၤတဝ့ၤန့ၣ် သဲကဝ့ၤဝံၤန့ၣ်တဲန့ၣ် မၤသးဒ်ပာ်ဆံးပှၤကညီလီၤ. အဝဲတဲဝဲဒ်လဲၣ် ကုၢ်တခါန့ၣ် ပှၤတဝ့ၤဝံၤန့ၣ် မၤသးဒ်သိး အဝဲတမ့ၢ်ဝဲတဲဝဲလၢ ခီပညီန့ၣ် ပှၤကညီတနံၣ်ထံကီၢ်ဘၣ်န့ၣ် သဲကမၤန့ၢ်အထံကီၢ်လီၤ. ပှၤကညီသုးတၢ်ပၢၢ်ဆၢတကျါအံၤ တလီၤမၢ်ဘၣ်န့ၣ် ယကမၤလီၤမၢ်န့ၢ်အီၤလီၤ. တၢ်တိန့ၣ် အိၣ်ခံဖျၢၣ်န့ၣ် တယာ်တယာ်ဖျါချၢလီၤမ့ၢ်ဧါ. မ့ၢ်မ့ၢ် တယာ်ဘၣ်လီၤ. ဒီးအဝဲကမၤဝံၤဝဲဒီး ကွၢ်ယၤ ကဝံၤတံၢ်ကုၢ်ဒီး အဝဲဝံၤတံၢ်မ့ၢ်ဝံၤလီၤဒီး ပှၤကဘၣ်ထီၣ်ဖီၣ်က့ၤအိၣ်ဒံးမး, ဝံၤတံၢ်ဝဲဒၣ်ဝံၤကနးဘျီဒီးလၢ အဝဲန့ၣ် ကအိၣ်ဘှံးက့ၤဒီး ပှၤကဘၣ်ထီၣ်ပၢက့ၤအိၣ်ဒံးမးဒ်ဧါ, ကဝံၤဝဲမ့ၢ်တန့ၢ်ဘၣ်ဒီး ပှၤကဘၣ်ဝံၤတၢ်က့ၤအိၣ်ဒံးမး, အဝဲ အဝဲမ့ၢ်ဝံၤဘျီဒီး အဝဲမ့ၢ်ဝံၤဒ်သိးလၢ အဝဲနကွၢ်ဝဲလဲၤသူၣ်ဖှံသးညီလၢပယီၤကျါလံာ်လီၤလီၤဒီး အဝဲမ့ၢ်ဝံၤဝဲတၢ်ယါဒီး ယဲဒုးယတဲတီတီလီၤ, ပကတဲလၢပှၤကညီဒီး ဒ်သိး ပကတဲလၢပှၤကညီတၢ်လီၢ်တၢ်ကျဲဒီး ကဘၣ်အိၣ်ဒီးတၢ်ပၢတၢ်ပြးလၢဒီး မူနံၣ်သးလီအလီၢ်ဒီး ပကတဲလၢပသးလီတၢ်ဒီး ဒ်သိးပသိးန့ၣ် တန့ၢ်ဘၣ်လၢၤဘၣ်. မ့မ့ၢ်ဒ်သိးလၢပပှၤကညီ ကစၢ်ဒၣ်ဝဲဒီးဒုးဝဲနံၣ်ဒီး ဒ်သိးပသးလီဝဲကစၢၢ်ဖိ ဒ်သိးပအိၣ်တၢ်လီၢ်နထံကစၢၢ်ကျါလ့ကျါမတၤကျါ နကွၢ်နဟးလံအီၤဒ့ၣ်သ့ၣ်န့ၣ်လဲၤ ခးအီညၣ်သ့ၣ်န့ၣ်လဲၤ မၤအီၤသဒီၣ်န့ၣ် free ပတဘၣ်ပှ့ၤနီတဘၣ်ဘၣ် ခဲအံၤပအိၣ်လၢဝ့ၢ်ပူၤန့ၣ် ပဘၣ်ပှ့ၤတၢ်ခဲလၢာ် ဘီၣ်သ့ၣ်မတၤဒ်န့ၣ် အဲၣ်ဒိးအီၣ်တၢ်မနုၤမနုၤဘၣ်ပှ့ၤခဲလၢာ် ပပှၤကညီကီၢ်မ့ၢ်နံၣ်မုၢ်တနံၤန့ၣ် ပကစၢ်ပဝဲပှၤကညီဖိန့ၣ် ပကစၢ်ပကဘၣ်အီၣ်ဘၣ်အီဘၣ်ခဲလၢာ် သ့ၣ်ဘၣ်ဝဲပှၤဟီၣ်ခိၣ်လၢအညၣ်ထ့တဖၣ်န့ၣ် ပကတဲလဲၣ် လၢပဂီၢ်န့ၣ်အိၣ်လၢပှဲၤခဲလၢာ်လီၤ. ပသံဒၣ်လဲာ် ပသိခိၣ်တလိၣ်ပှ့ၤဘၣ်ထံၣ်ဧါ. အဃိန့ၣ် ပအိၣ်လၢကီၢ်ချၢလံ ပဘၣ်ပှ့ၤလၢာ်ဒီးပသိခိၣ်, ပဘၣ်ပှ့ၤဒၣ်လၢာ်အကလုာ်ကလုာ်လီၤ. ကြၢးလၢပခိၣ်ပနၢ်န့ၣ် ကနၢ်ပၢၢ်စၢၤဘၣ်ဒီး ဂုာ်ကျဲးစၢးလၢ ဂဲၤဆၢထၢၣ်ဒီးထီဒါန့ၢ်ပှၤဒုၣ်ဒါဒူဒူ, ဒီးမ့မ့ၢ်ဘၣ်ဆီၣ်ထွဲဝဲသ့ၣ်ဒီး ယၤန့ၣ် ယက့န့ၣ် ယခဲခဲအံၤန့ၣ်လၢဘၣ်ဃးလၢယတၢ်ဆီၣ်ထွဲဝဲဒၣ်ခိၣ်နၢ် ဆီၣ်ထွဲခိၣ်နၢ်န့ၣ်မ့ၢ် ခီဖျိလၢဆီၣ်ထွဲဝဲဒၣ် ပပှၤကလုာ်သုးမုၢ်သံၣ်ဘိ ပှၤဘၣ်ကီဘၣ်ခဲန့ၣ် ယပာ်ဃာ်ယဘူးလီၤ ယကၠိဘူးန့ၣ် လီၤဆီဆီ အဝဲဒၣ်ထီဘိန့ၣ် ပှၤမ့ၢ်ဃ့တၢ်မၤစၢၤန့ၣ် ယထုးဒီးဟ့ၣ် ထုးဒီးဟ့ၣ် တၢ်လၢယၤန့ၣ် ယဟဲတုၤလၢကီၢ်အမဲရကၤန့ၣ် ယထုးဒီးဟ့ၣ်တၢ်မၤစၢၤန့ၣ် အလၢာ်လၢက့ dollar ထဲလဲၣ်, ပှၤတသ့ၣ်ညါနီတဂၤဘၣ်, ယမံၤတအိၣ်ဖျါနီတဘျီဘၣ်, ပှၤတကိးထီၣ်ယမံၤနီတဘျီဘၣ်, ယၤန့ၣ်လၢာ်ဝဲသၢမုၢ်ဒီးဃုပီၢ်လံ ပှၤတအိၣ်နီတဘၣ်ဘၣ်, ပှၤတသ့ၣ်ညါဘၣ် ပှၤတကွဲးနီတမံၤနီတဘျီဘၣ်. အဃိန့ၣ် ယမၤစၢၤဝဲတခံဂၤန့ၣ် ယမၤစၢၤယဲ, ယမၤစၢၤဝဲ DKBA ယမၤစၢၤယဲ, ပှၤဘၣ်ကီဘၣ်ခဲလၢထံတဃံးယမၤစၢၤယဲ, အဃိန့ၣ်န့ၣ် တၢ်မၤစၢၤပှၤကညီအိၣ်ထဲလဲၣ်ခဲခဲန့ၣ် ယကးထီၣ်ကဒီးလံ ယမၤကဒီးလံအံၤ, ယရၤလီၤလံလိအံၤ တဲလံလိန့ၣ် ပှၤသ့ၣ်ညါလီၤ, ပှၤနၢ်ဟူယကလုၢ် နမ့ၢ်ရၤန့ၣ် ပှၤနၢ်ဟူယကလုၢ်တဘျီဃီလီၤ. ရၤလီၤလံ. အဃိန့ၣ်မး ယတဲ မ့မ့ၢ်ဒ်သိးဒီး ပဝဲပဒီပုၢ်ဒီဝဲၢ် ဒ်သိးပတၢ်ဂုာ်ကျဲးစၢး ပတၢ်ဖံးတၢ်မၤ လၢခံန့ၣ် ဒ်သိးနဲၣ်ဒိးထံၣ်န့ၣ်, နဲၣ်ဒိးထံၣ်န့ၣ် ယကမၤနၢ်လၢ video live ယမ့ၢ်လဲၤပှ့ၤဆ့ကူဆ့ကၤမနုၤမနုၤန့ၣ် ယကလဲၤ ယကဒိပၠးနၤဒၣ်ဂီၤဝဲ ယကဆၢနၤ, မ့မ့ၢ် အန့ၣ်ကလီၤတံၢ်တစဲးဖိ, အအံၤန့ၣ် ခဲခဲန့ၣ် ယတထုးဒံးဘၣ်, အဝဲဒၣ်ဖၠါပၢအံၤဂၤန့ၣ် ယတထုးဒံးဘၣ်, ယမ့ၢ်ထုးမ့ၢ်ဝံၤဘျီန့ၣ်န့ၣ် အခဲအံၤ ကၠီလဲၤကၠီၤလူန့ၣ် အလဲၤကၠီၤဝဲလၢတၢ်မၤလီၢ်နုာ်ဖျၢၣ် လဲၤကၠီၤမ့ၢ်ဝံၤမးဒီး က့န့ၣ်ခဲလၢာ်ကဆ့မ့ၢ်ဝံၤမးဒီး ပကတဲလီၤ နာ်က့န့ၣ် လီၤဆီဆီက့ခါန့ၣ် အကဲဝဲဒၣ်သုးက့ဃုဒီးသုးက့လွံၢ်အတၢ်, ဘၣ်မနုၤဃိလဲၣ် ပှၤပှ့ၤဝဲဒၣ်ကျိတခိၣ် ပှၤလဲၤဟံးဝဲကျိတခိၣ်တနံၤညါန့ၣ် အကဲဝဲလီၤလၢလၢက့ယိၤန့ၣ် 70000, 70000 န့ၣ် တဟ့ၣ်သးပှ့ၤဒံးဘၣ်, ပှၤတဟ့ၣ်ယၤပှ့ၤဒံးဘၣ် 16 တခိၣ်န့ၣ် အဝဲဒၣ် ပတီၢ်ဖုၣ်ဖုၣ်လီၤ. အပတီၢ်ထီထဲန့ၣ်ညါယဘၣ် 70000 ညါအဃိန့ၣ် ပပှၤကညီန့ၣ် ကဘၣ်ပှ့ၤအါထီၣ်ကျိန့ၣ် သုးမးသုးကဒဲကဒဲဘၣ်ပှ့ၤကျိတဟ့ၣ်လီၤကျိဘၣ်ယၤန့ၣ် ပတၢ်အိၣ်မူန့ၣ် ဘၣ်အိၣ်မူဒ်လဲၣ်အဃိန့ၣ် ပပှၤကညီပတၢ်ဃူတၢ်ဖိးတအိၣ်ဘၣ်အဃိန့ၣ် ယအဲၣ်ဒိးလၢပဝဲပပှၤကညီဖိ ပတၢ်ဃူတၢ်ဖိးအိၣ်, ယအဲၣ်ဒိးလၢသုးခိၣ်ဆ့သူၣ်နာ်က့န့ၣ် ပယီၤမၤအီၤတဘျီခံဘျီလံ, အဝဲနၢ်ပၢၢ်က့ၤပပှၤကညီဖိဒီးကြၢးလၢအဝဲအိၣ်ပာ်သူၣ်ပာ်သးက့ၤ ဒီးဂုာ်ကျဲးစၢးဒုးနံၣ်က့ၤထံကီၢ် နသုတၢ်လီၢ် မ့ၢ်သုမ့ၢ်နံၣ်က့ၤထံကီၢ်ဘျီန့ၣ် သုထံကျိထံကွၢ် သုတၢ်လီၢ်တၢ်ကျဲ သုတ့ၢ်ဒိၣ်ဝါပှၢ် သုအဲၣ်ဒိးမၤန့ၣ် တဂၤလၢတၢ်လီၢ် တဂၤလၢတၢ်လီၢ် တဂၤတၢ်လီၢ်ဒီး KNU န့ၣ် ပကပာ်လီၤက့ၤ ဘၣ်ဆၣ်န့ၣ်က့ ပကအိၣ်မူကတၢၢ်လၢ KNU တၢ်သိၣ်တၢ်သီတဖျၢၣ်ဃီ, ဘျီန့ၣ် ခိၣ်နၢ်လၢအဒိၣ်အထီတဂၤဒီးတဂၤန့ၣ် တဘၣ်ကွၢ်မဲာ် တဘၣ်တဲအၢတဲသီလိာ်သးတဂ့ၤ, တဘၣ် ထံၣ်အၢထံၣ်သီဒူဖိသဝီဖိတဂ့ၤ, တၢ်လီၢ်တၢ်ကျဲကအိၣ်ဒီးဝဲဂ့ၤဂ့ၤဝါဝါဒ်သိးတထံတကီၢ် အိၣ်ဒီးဝဲမုၢ်ကခုၣ်ဒီးပကက့ၤအိၣ်သကိးဘၣ်က့ၤသုကသ့အသိးန့ၣ်, ယအဲၣ်ဒိးယတၢ်မုၢ်လၢ်လၢပဝဲဒၣ်ပခိၣ်ပနၢ်လီၤ. ထဲတမံၤဒီးခိၣ်နၢ်လၢမၤတၢ်တဘၣ်ဘၣ်န့ၣ် ဂုာ်ကျဲးစၢးဒီးထီဒါသကိးအီၤ, ဘၣ်မနုၤထံဒိကွၢ်လဲၣ်န့ၣ် ခိၣ်နၢ်တဂၤလၢမၤတၢ်တသ့ဘၣ် လၢမၤတၢ်တဂ့ၤဘၣ်န့ၣ် ပှၤထီဒါသကိးအီၤန့ၣ် ကဘၣ် ပကတဲလဲၣ် အဝဲသ့ၣ်ကဘၣ်စံၣ်လီၤလၢခိၣ်နၢ်လီၤ. ဖုမူဒူစံဖိ ဖုကွဲးဝ့ မၤတၢ်မ့ၢ်တဘၣ်ထုးထီၣ်ကွံာ် ဟးထီၣ်ကွံာ် ခိၣ်နၢ်လၢလီၢ်ခံထီၣ်ဒီဒူၣ်လီၤ. အဃိန့ၣ် ယအဲၣ်ဒိးတဲက့ၤ အဝဲဒၣ် အဝဲသ့ၣ်ပှၤကိးဂၤဒဲးဒိကနၣ်တၢ် ဒီးပှၤကိးဂၤဒဲးလၢသုးကျါသံၣ်ကျါလၢန့ၣ် သုကဲခိၣ်နၢ်အိၣ်ဒီဒူၣ် သုးက့ခိၣ်သ့ၣ် ဒုးယၤခိၣ်သ့ၣ် ပကတဲဒၣ်သုးကျိၤခိၣ် သုးကျိၤခံတခံအိၣ်ဒီဒူၣ်လီၤထံၣ်န့ၣ် ထဲဝဲဒ်သိး ဖုမူကၠီၣ်ဟဲသ့ၣ် ဒ်သိး အဝဲဒၣ်သုးခိၣ်ကျၢၢ် KNDO သုးကျိၤ စီၤနဒါသ့ၣ် ထီၣ်က့ၤသုးကျိၤမနုၤကျိၤဒီဒူၣ် ပှၤပဒိၣ်အိၣ်ပှၢ်လၢထီၣ်က့ၤလၢခံဂုၢ်ဒီဒူၣ်, အဃိန့ၣ်ဒီးဖုဖီဒိၣ်န့ၣ် ဖုဖီဒိၣ်တယၤခိၣ်ဖီဒိၣ်လၢသုးက့နွံန့ၣ် အန့ၣ်နာ်က့သ့ၣ်ကဲသုးကျိၤန့ၣ်လီၤန့ၣ် ပမ့ၢ်ကွၢ်ကယီကယီန့ၣ် ဝဲကျဲၤသးရဲၣ်အကျဲၤဘၣ်လီၤ. တလိၣ်လၢၤဘၣ် ဖုမူဒူစံဖိကဒိခိၣ်ဒီး အဝဲဖုကွဲးထူဝ့ၣ်မဲာ်ဒီးဖိန့ၣ် တလိၣ်လၢၤဘၣ် လိာ်ကနၣ်ဃုာ်လံက့ၤ တၢ်ခံဂၤန့ၣ် ပာ်တ့ၢ်ကွံာ် ဟးထီၣ်ဝဲဒၣ်ပဆၢန့ၣ်ဘၣ်လံ သုမ့ၢ်အဲၣ်ဒိးယူၤကီၢ်အိၣ်လၢယူၤကီၢ် သုမ့ၢ်အဲၣ်ဒိးလဲၤလၢအမဲရကၤလဲၤလၢအမဲရကၤ သုမ့ၢ်အဲၣ်ဒိးက့ၤအိၣ်လၢကီၢ်ပယီၤက့ၤကွံာ် တလိၣ်အိၣ်လၢပှၤတၢ်ပဆၢကျါလၢၤဘၣ် ပကမၤယကန့ၣ် တမၤမ့ၢ်ဘူၣ်နသုးအိၣ်ဒီဒူၣ်ဒီး ပှၤတဂၤခံဂၤန့ၣ် မၤတဘူၣ်ဒီးကလဲၣ် ကဲသုးဒီး အဃိန့ၣ် ကဘၣ်မၤကန့ၣ်လီၤ. DKBA ဟဲက့ၤလီၤက့ၤလၢသုးက့ယဲၢ်, သုအိၣ်ဘူးလၢသုးက့ယဲၢ် ဟဲက့ၤလၢသုးက့ယဲၢ်, သုမ့ၢ်အိၣ်ဘူးလၢသုးက့လွံၢ်က့ၤလၢသုးက့လွံၢ်, သုမ့ၢ်အိၣ်ဘူးလၢသုးက့ဃုက့ၤလၢသုးက့ဃု, ဒီးက့ၤအီၣ်သုဆၣ်လၢန့ၣ်, သုမ့ၢ်ပှၤကညီဖိဒ်သိးလီၤ က့ၤအီၣ်က့ၤသုဆၣ်လၢန့ၣ် က့ၤအိၣ်လၢန့ၣ်ဒ်သိးသိး, အိၣ်ဃူအိၣ်ဖိးလိာ်သး သုမ့ၢ်ဘၣ်ဂဲၤဆၢထၢၣ်ခးပယီၤဒီးခးဒ်သိးသိး, ပမ့ၢ်တဲလၢခးတဂ့ၤဒီးခးတဂ့ၤ, ပမ့ၢ်တဲလၢခးဒီးခးယါန့ၣ်, ယအိၣ်က့ၤ ယအဲၣ်ဒိးတဲယါန့ၣ်, ကိးဂၤဒဲး သုးခိၣ်နဒါန့ၣ်ကသ့ၣ်, အဝဲတဲလီၤ အဝဲဒုးန့ၣ် ပကဘၣ်အိၣ်န့ၣ် ပဘၣ်အိၣ်ဃူအိၣ်ဖိးန့ၣ် အဝဲတဲထီဘိလီၤ. အဃိန့ၣ် ဒ်သိးပကအိၣ်ဃူအိၣ်ဖိးလီၤက့ၤပသး ပကတဲမုာ်တဲခုၣ် ပကမၤဃူမၤဖိးဝဲဖီၣ်လီၤသး ကၢထီၣ်ကိၢ်ဃီဒီး DKBA အီၤ BGF အီၤ န့ဆါအီၤ PC အီၤ မတၤတၢ်ပၣ်န့ၣ် ပကဖီၣ်က့ၤသးခဲလၢာ်ခဲဆ့ခဲကနံၣ်ဝဲ တုၤဒၣ်မ့မ့ၢ်နံၣ်က့ၤပထံပကီၢ်န့ၣ် ပကဆီလီၤပသးကၢ်ဒီးလၢ ဘျံးဒုဝဲတုၤလၢပကတဲလၢကပျီၣ်န့ၣ် တုၤဒီးလၢ အဝဲသုးက့ ထံတၢ်ဆှၢတၢ်လီၤစဲၤဆူၣ်န့ၣ်တပၤန့ၣ် မ့မ့ၢ်ပှၤကညီတၢ်ကလီၢ်ခဲလၢာ်ခဲဆ့တၢ်ပၣ်န့ၣ် ပှၤကညီကဃ့ၢ်ဒီးဝဲလီၤကျဲကါကျဲန့ၣ် ပကလဲၤတုၤခဲလၢာ်လီၤ. ပအဲၣ်ဒိးလဲၤလၢသုးက့နွံအီၤ ပလဲၤလၢကါကျဲတုၤ, ပအဲၣ်ဒိးလဲၤလၢကဘီယူၤအီၤ ပလဲၤတုၤဖဲန့ၣ် နခါဆူညါ ပကမၤက့ၤဒ်န့ၣ်, ဖဲအံၤန့ၣ် ခိၣ်နၢ်အခိၣ်နူာ်အီၣ်ရိၤအီပီ, ပှၤဒ်တဲဝဲသ့ၣ်ဒ်တကနၣ်ပှၤ, အဃိန့ၣ် ယအဲၣ်ဒိးတဲဒ်န့ၣ်လီၤ မၤကၠီမနီၤ နၤလၢအဂ့ၤလီၤနီၤ. နၤလၢအဂ့ၤ တၢ်ဘျုးဒိၣ်မး. ကဲ ဟါလၢအဂ့ၤကိးဂၤဒဲးလီၤ ဒီပုၢ်ဝဲၢ် ပှၤဒိကနၣ်တၢ်ဖိကိးဂၤဒဲး တဟါညါအံၤ ပနၢ်ဟူဘၣ်ပဒီပုၢ်ဝဲၢ်တဂၤအိၣ်လၢ USA နီၤ, အဝဲအမံၤလၢ Karen Love Karen နီၤ အတၢ်န့ၣ်, အဃိန့ၣ် ကိးဂၤဒဲးအိၣ်ဒီးတၢ်ဟ့ၣ်ကူၣ်ဟ့ၣ်ဖး တဂၤတမံၤတဂၤတမံၤလီၤ. ဒီးလၢ ပဖုမူတူစ့ဖိဒုး အဝဲမၤဝဲလံ လၢအဂ့ၤကတၢၢ်နီၤ မၤဝဲလံ. နာ်က့ဒီးတၢ်လၢပယီၤအံၤတၢ် နမၤဖဲလဲၣ်မၤန့ၣ် အဝဲကထုးလီၤနၤလီၤနီၤ. အဃိန့ၣ်လၢကီၢ်ခိၣ်စီၤဘးအူကၠံကၠိနာ်က့ အဝဲမ့ၢ်ပှၤလၢ ကွၢ်ကူၣ်သ့တဂၤ ဒီး ပယီၤကူၣ်အီၤန့ၢ် ပယီၤကူၣ်အီၤချုးလီၤ. ပယီၤကူၣ်အီၤန့ၢ်ချုးန့ၣ် ခီပညီလၢ ပပှၤကညီကဒဲကဒဲ ကညီကဒဲကဒဲဒီး ပတၢ် ပခိၣ်အီၤပတသ့ၣ်ညါ ပနၢ်အီၤပတသ့ၣ်ညါ, ဒီးမ့ၢ်လၢပပှၤကညီန့ၣ် အဝဲဒၣ် ပကတဲမးလၢတၢ်ကူၣ်ဘၣ်ကူၣ်သ့ တလၢတပှဲၤဘၣ်, တၢ်ကူၣ်ဘၣ်ကူၣ်သ့တလၢပှဲၤဘၣ်က့ဒီးလၢ တၢ်ဖှီၣ်တၢ်ယာ်အါအဃိန့ၣ်ဒီး တုၤလၢပခိၣ်ပနၢ်ပမ့ၢ်တဲမၤသံအီၤပမၤလီၤ. အဃိန့ၣ် ပှၤကညီဖိန့ၣ် လိၣ်လၢပတၢ်သ့ၣ်ဘုတၢ်သ့ၣ်ညါတအိၣ်ဘၣ်, ပတအိၣ်ဘၣ်သ့လီၤ. ပှၤမ့ၢ်တဲပှၤလၢမၤသံပှၤကညီန့ၣ် သရၣ်မ့ၢ်ဂ့ၤ သီခါမ့ၢ်ဂ့ၤ သုးခိၣ်ဂ့ၤ သုးနၢ်ဂ့ၤန့ၣ် တုၤလၢပကျိၣ်တအိၣ်ပစ့တအိၣ်လီၤဘျီန့ၣ် ပဟးမၤနါစိၤတၢ်သ့လီၤမ့ၢ်နီၤ. အခါအံၤတုၤဒၣ်လဲာ်လၢကီၢ်ခိၣ်စီၤဘးအူကၠံန့ၣ် အသံန့ၣ်မ့ၢ်ဒၣ်လၢ ပကတဲမး အဝဲနာ်အီၣ်အပှၤကလုာ် ဒီးအပှၤကလုာ် အပှၤကလုာ်ဒီးအဝဲ ပမ့ၢ်တဲလၢအပှၤကလုာ်မၤသံနာ်က့န့ၣ် မ့ၢ်ဒၣ်ပယီၤလူၤကူၣ်မၤအီၤလီၤနီၤ. ပကတဲမးကီၢ်ခိၣ်စီၤဘးအူကၠံမ့ၢ်ပှၤကူၣ်ဘၣ်ကူၣ်သ့တဂၤ ဒီးအခါအံၤပဖုမူတူစ့ဖိနာ်က့ အမ့ၢ်တကူၣ်ဘၣ်ကူၣ်သ့လၢလၢပှဲၤပှဲၤနာ်က့န့ၣ် ပယီၤန့ၣ် နမ့ၢ်လဲၤမၤအီၤန့ၣ် အဝဲကကူၣ်နၤလီၤ ကမၤနၤ. အခါအံၤန့ၣ် ပကတဲမးလၢကီၢ်ခိၣ်စီၤဘးအူကၠံန့ၣ်မ့ၢ်ပှၤလၢကူၣ်ဘၣ်ကူၣ်သ့ ပယီၤကတရံးအီၤလၢသံ ဒီးကီၢ်ခိၣ်ဖိမး တမ့ၢ်ပှၤကူၣ်ဘၣ်ကူၣ်သ့ မ့ၢ်ပှၤလၢအဒူတဂၤ ဒီး ဘၣ်တၢ်ကူၣ်တရံးအီၤလၢအမျိုးမျိုးကျါကျါ လၢအနံၣ်အါယံာ်အါတသံ ဒီးအခါအံၤလၢဖုမူတူစ့ဖိနာ်က့ဒီးကျဲဝဲ တကးဘၣ်အခါအံၤအိၣ်က့ၤလၢ ပှၤတစိၤလဲၤဒီးပှၤတစိၤဟဲမး အဃိန့ၣ် ဖုပၢ်ဒီးလွဲၢ်မ့ၢ်ဝံၤန့ၣ် ကအိၣ်တီၢ်က့ၤပလၢခိၣ်နၢ် ဒ်မ့ၢ်ဒ်သိး ပကတဲသုးခိၣ်ဆံၣ်သူးမ့ၢ်ဂ့ၤ သုးခိၣ်ဆံၣ်သူးအီၤဒီး ပကတဲအီၤလၢပယီၤဒီး ပတဲအီၤတသ့ဘၣ်. ပဘၣ်မနုၤပဆၢတဲာ်တသ့ဘၣ် ပှၤတဂၤတမ့ၢ်လၢ ပှၤတဂၤလၢအတသံဒံးဘၣ်န့ၣ် ပဆၢတဲာ်အလုၢ်အပှ့ၤလၢတဘျီဃီခဲအံၤန့ၣ်တသ့ဘၣ်. သုးခိၣ်ဆံၣ်သူးမ့ၢ်ဂ့ၤ PC မ့ၢ်ဂ့ၤ ကရၢမိၢ်ပှၢ်မ့ၢ်ဂ့ၤန့ၣ် ပတၢ်လဲၤအီၤ တကတူာ်တကတၢၢ်ဒံးဘၣ်အဃိန့ၣ် ပကဘၣ်ကွၢ်တၢ်ကယီကယီဖိလီၤ. ပဆၢတဲာ်တၢ်မ့ၢ်ချ့ဒီး ပတၢ်ကမၣ်ချ့အိၣ်ဝဲမးနီၤ အဃိန့ၣ် ပကဟ့ၣ်ဂံၢ်ဘါက့ၤ ခိၣ်နၢ်လၢအညါဘီၣ်တဖၣ်မးနီၤ စးထီၣ်လၢသုးခိၣ်ဆံၣ်သူးမ့ၢ်ဂ့ၤ ဖိဘံၣ်မ့ၢ်ဂ့ၤ ဖုဘီမ့ၢ်ဂ့ၤ ပှၤကိးဂၤဒဲး ပှၤကညီဒီးကညီဖိဒီး ကဘၣ်သ့ၣ်ညါလိာ်သးလၢကညီဖိ ဒီး ပှၤသးပှၢ်ဒီး ပျးပကျဲဒီးပဘၣ်မၤယ့ၤ ကပျးပှၤကျဲလၢကလဲၤဖၢလီၤလၢမ့ၣ်အူပူၤဒုးတမ့ၢ်ဘၣ်. နာ်က့အီၤန့ၣ် လၢတၢ်ဖံးတၢ်မၤအပူၤန့ၣ် ပဘၣ်သဂၢၢ်ဒီးအဝဲပဒုၣ်ပဒါလၢ ဒိၣ်စိဒိၣ်ကမီၤအဃိန့ၣ် ပဒုးကီၢ်ပယီၤဝဲအံၤ ပယီၤဝဲအံၤန့ၣ် တမ့ၢ်လၢပဒုးတၢ်လိာ်ခိၣ်လိာ်ကွဲဘၣ်. အဒိလၢသူၣ်လၢသးတပၤန့ၣ် ပဒုးဝဲဒၣ်မုၣ်ကီၤလံၢ်န့ၣ် တမ့ၢ်လၢပထံၣ်အီၤလၢပမဲာ်ဘၣ်. အစိကမီၤဒိၣ်မးအဃိန့ၣ် အဃိန့ၣ် ပဒုးပယီၤစ့ၢ်ကီးန့ၣ် အဝဲအစိကမီၤဒိၣ်န့ၢ်ပှၤအဝဲ အကူၣ်တရံး ဒ်ပကူၣ်တရံးအီၤန့ၣ် အဝဲကူၣ်ပှၤမးမးက့လီၤ. ဒ်သိးပကမၤလီၤပှီၢ်န့ၣ် အဝဲတမ့ၢ်လၢ ပှၤလိာ်ခိၣ်လိာ်ကွဲဘၣ်. တုၤဒၣ်လဲာ်လၢ ကီၢ်ချၢ ထံဒိၣ်ကီၢ်လဲၢ်လၢအဂၤမး အဝဲတပာ်ကဲဘၣ်အဃိန့ၣ် ပှၤလၢ တၢ်ကတိၤဖိတဖျၢၣ်လၢယကတဲသုလၢခံကတၢၢ်တစဲးဖိန့ၣ် ပယီၤန့ၣ် ပှၤဒုးအီၤတဘူၣ်နီတဂၤဘၣ်. ပှၤလၢအဒုးအီၤဘူၣ်န့ၣ်မ့ၢ်ဒၣ် ပှၤကညီလီၤ. ကီၤလၤဝါဘၣ်ဟ့ၣ်ဆူ တပၢ်ဘၣ်ဟ့ၣ်ဆူ အခါအံၤ ပယီၤဝဲအံၤ ပယီၤပတဲအီၤလၢပယီၤန့ၣ် ပာ်လၢပှၤကူလၢပှၤကညီပှၤခဲလၢာ်ခဲဆ့န့ၣ် ကီၢ်ဖဲလဲၣ်တဘ့ၣ်လဲၣ်ကဟဲဒုးအီၤ မ့ၢ်အမဲရကၤလၢကီၤလၤဝါအံၤကလဲၤမတၤဒီး ဆူတၢ်ဒုးတဘျီဒီး ကီၢ်လၢအဂၤန့ၣ်ကဟဲလီၤကအိၣ်ဧါ သုဆိကမိၣ်ဘၣ် ဒ်သိးအဝဲကီၤလၤသူမတၤန့ၣ် ဟဲကဘူးဧါ. အဝဲအတၢ်ကစံးတၢ်ကတိၤန့ၣ် အဝဲမ့ၢ်တနၢၤတၢ်မနၤက့ အတၢ်ကတိၤဖိန့ၣ် ပြည်တွင်းပြည်ပ န့ၣ် ပှၤလၢအဟဲမၤထီဒါန့ၣ် အဝဲကမၤဝဲခဲလၢာ်လီၤ အတၢ်ကတိၤန့ၣ်. အဃိန့ၣ် ထံဂုၤကီၢ်ဒိၣ် ထံဂုၤကီၢ်ဂၤမးမ့ၢ်တပာ်ကဲဘၣ်န့ၣ် ပဝဲပှၤကညီန့ၣ် ကမၤဝဲဒ်လဲၣ်. ဘၣ်ဆၣ်သနာ်က့ဒီး ပှၤလၢအဒုးဆၢက့ၤပယီၤလၢ အနံၣ်ယံာ်အလါယံာ်ဒီး ပှၤလၢအဘူၣ်တၢ်န့ၣ် မ့ၢ်ဒၣ် ပှၤကညီလီၤမးနီၤ. မ့ၢ်ဒၣ်ကညီဖိလီၤန့ၣ် ယအဲၣ်ဒိးတဲပျးသုတဟါညါပှဲၤလီၤ.